ဘၣ်ဃးဝဲဒၣ်လၢ KTV အိၣ်ဖဲဒၣ်မုၢ်နံၤ December လ 21 သီ အခါအံၤ မွေးနေ့သားမုၣ်မင်္ဂလာ ပၢၢ်လီၤဝဲဒၣ်က့ၤ ပအီၣ်ဝဲဒၣ်လံ. အဃိန့ၣ်ဒီးထံဖိကီၢ်ဖိလံၤ ကဲ လၢအီၣ်တၢ်တဖုအံၤ ပူၤဒုၣ်ပူၤဒါ ပူၤတၢ်ဆူးပူၤတၢ်ဆါ ပူၤဝဲဒၣ်အါဒြဲ ပူၤဝဲဒၣ်ခဲလၢာ်ခဲဆ့ လိၣ်တၢလၢပှဲၤ ပှဲၤထီၣ်ဘၣ်ထါဒၣ်ခဲလၢာ်ခဲဆ့ဝံၤ အီၣ်မံဝဲဒၣ်တက့ၢ်လီၤ. ကဲလၢလၢအံၤ ကဲလၢပှဲၤဒၣ်ခဲလၢာ်ခဲဆ့ဝံၤ ကူနၤလၢပှဲၤ ပူၤဒုၣ်ပူၤဒါ ပူၤဝဲဒၣ်အါဒြဲ ပူၤဝဲဒၣ်ဒုၣ်ဒါ ခဲလၢာ်ခဲဆ့ ဒီထံဒီကီၢ်ဒီကလုာ်အဂီၢ် ဖိဘီမၤဒၣ် အိၣ်ဘျဲၣ်မုၢ်နံၤ မ့ၢ်ဒီးဝဲဒၣ်လၢမွေးနေ့ ဒ့မိၢ်ဖးဒိၣ် အခါအံၤ ဃုဝဲဒၣ်လၢထံဂီၢ်ကီၢ်ဂီၤကလုာ်အဂီၢ် ခဲလၢာ်ခဲဆ့ ပူၤဝဲဒၣ်ဒုၣ်ဒါအါဒြဲ လၢအပှဲၤထီၣ်ခဲလၢာ်ခဲဆ့ လိၣ်တၢအီၣ်မံဝဲဒၣ် လၢာ်ကၠီလီၤ. ကဲ အီၣ်န့ၢ်ဝဲဒၣ်ကိးဂၤဒဲးအဂီၢ်လီၤ. အီၣ်န့ၢ်ဝဲဒၣ်ဒ့ဖိလံၤအဂီၢ်, အီၣ်န့ၢ်ဝဲဒၣ်သရၣ်သမါအဂီၢ်, အီၣ်န့ၢ်ဝဲဒၣ်ဖိဝၤယၤဟးဒါအဂီၢ်, ကစၢ်ယွၤအဂီၢ် ကရၢကရိ ဖိဖဲကံအဂီၢ်ခဲလၢာ်ခဲဆ့ လိၣ်တၢလၢပှဲၤ